ဂီၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဂၤဒဲးလၢအကနၣ်အံၤတၢ်လၢပျၢၤန့ၣ်နီၤ, မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါနၢၤဒုၣ်နၢၤဒါဒၣ်ဝဲသုဝဲကိးဂၤဒဲးတက့ၢ်နီၤ. ခဲအံၤန့ၣ် ကတဲဝဲဒၣ်ကၢသုလၢအဝဲ ဖုခၣ်နၢသံဒီးအဝဲအပျဲၢ်စီၤကပၢၤသူ အတၢ်ကလဲၤလူၤခးဝဲဒၣ်ဘီၣ်သိၣ်အဂ့ၢ်အကိးသၢန့ၣ်လီၤ. တၢ်ခံဂၤန့ၣ်န့ၣ် ထီၣ်ဒီးပျဲၢ်ဒီသရၣ်ခံဂၤန့ၣ် အိၣ်လၢဒဲပူၤလီၤဒီး ဒွးလီၤဝဲဒီး ဃီဒုးကါဒီးတဘၣ်နီတမံၤဘၣ်, ပီထီၣ်ဒီးဃီယါဒီးဘၣ်နီတမံၤဘၣ်နၤ. ဒီးတၢ်တဲဒၣ်ဖဲန့ၣ်ဒီး လါပှဲၤမုၢ်ဒီးအဝဲအိၣ်ဒ့ မုၢ်ဟါ မုၢ်ဒ့ဟါလီၤဒီး အဝဲခံဂၤန့ၣ် ဘ့ၣ်တဆှၣ်ထီၣ်ဒ့ဒိၣ်လီၤနၤ. ဖုခၣ်နၢသံတဘ့ၣ်တဆှၣ်ညီ ရၤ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 တၢ်တဲဝဲ ဘ့ၣ်တဆှၣ်ညီသၢထံၣ်သၢထံၣ် သၢထံၣ်သၢထံၣ်န့ၣ် ဝ့ၢ် မ့ၢ်စီၤကပၢၤသူဒီးကွၢ်ထီၣ်သရၣ်ဘ့ၣ်တဆှၣ်အံၤန့ၣ် ထံဃီဒီးအဝဲဒီး သီၣ်တဲတၢ်လၢတဘၣ်လၢၤဘၣ်န့ၣ်ဘျီ တတဲတၢ်လၢနီတစဲးဘၣ်နၤ. ဒီးတကၠိၢ်ဖိဒီးကွၢ်ဝဲလၢအသရၣ်န့ၣ် တဲဒၣ်သရၣ်ဒီး ဒီးသရၣ်ဒီးနဒၣ်အံၤဒီးနဘ့ၣ်တဆှၣ်တၢ်လဲၣ်နၤ, တထံၣ်လၢနဘ့ၣ်တဆှၣ်ယါနီတဘျီလဲၣ်နၤ. ဒီးဖဲန့ၣ်ဆၢကတီၢ်ဒီး တၢ်တဲဝဲဒၣ်ဒီး ဖုခၣ်နၢသံဒီးဘ့ၣ်တဆှၣ်နၤဒီးအသးပူၤဒီးတပျံၤတၢ်အါဘၣ်နၤ တပျံၤတၢ်ဘၣ်နၤ. တဲဒၣ်ပျဲၢ်ဖိဧၢ, ယဘ့ၣ်တဆှၣ်ယါနာ်က့တဘၣ်နီတမံၤဘၣ်, တဘၣ်ဆိကမိၣ်ဆိကမိၣ်ကိၢ်ဆိကမိၣ်ဂီၤတၢ်နီတမံၤတဂ့ၤ. ဒီးတၢ်တဲဝဲဒၣ်ဖဲန့ၣ်န့ၣ်နီၤ, ဒီးပျဲၢ်ဒီသရၣ်ခံဂၤဒီးမုၢ်ဟါလီၤလီၤဒီး မံနီၤအိၣ်ဘှံးအိၣ်သါလီၤနီၤ. မံနီၤအိၣ်ဘှံးအိၣ်သါလီၤန့ၣ် တၢ်တဲဝဲဒၣ်မုၢ်နၤယီၤထီၣ်တစဲးလီၤန့ၣ် တၢ်ဟးသီၣ်လၢတၢ်ခီၣ်ထံးန့ၣ် တၢ်ဟးသီၣ်ညီ ပြူပြါ ပြူပြါ ပြူပြါဒီး တၢ်အ့ၣ်တၢ်သီၣ်န့ၣ် သီၣ်ညီပြီပြါ တၢ်ဒ်သိးတၢ်အီၣ်တၢ်သီၣ်န့ၣ်မး သီၣ်ညီပြီပြါ ပြီပြါ တကၠိၢ်ဖိဒီး တၢ်ပှၤဖိသၣ်ဟီၣ်သီၣ်တဂၤနၤ တၢ်တဲဝဲ ပှၤဖိသၣ်ဟီၣ်သီၣ်တဂၤန့ၣ် ဟီၣ်လီၤသးကညီၤမး တၢ်တဲဝဲဒၣ် ဟီၣ်န့ၣ်ဟီၣ်လီၤသးကညီၤဒၣ်ဒုး စီၤကပၢၤသူကနၣ်ထံဃီဒီး တၢ်တဲဝဲဒၣ် ဒီးသရၣ်ဒီး တၢ်ဖိသၣ်ဟီၣ်လီၤသးကညီၤဒၣ်လဲၣ်နၤ, ဘၣ်လဲၤလီၤကွၢ်ကၠူၣ်ညီတဘျီညီအသးနၤ တၢ်အံၤဒီး ဒီး ဘၣ်လဲၤလီၤညီအသး တၢ်အံၤ တၢ်ဖိသၣ်ဟီၣ်လီၤသးကညီၤဒၣ်လဲၣ်နၤ, တကၠိၢ်ဖိဒီးတၢ် ပှၤခီၣ် ပှၤဟးလီၤဆွဲပှၤခီၣ်ဒ်သိးညီဒီး ပြီဖြါ ပြီဖြါ ဟးသီၣ်ဒီးယါန့ၣ်န့ၣ် ဒီးတကၠိၢ်ဖိဒီးတၢ်ဖိသၣ်ဟီၣ်သီၣ်ဒီးလံနၤ တၢ်တဲဝဲ တၢ်ဖိသၣ်န့ၣ်ဟီၣ်န့ၣ်နီၤ ဟီၣ်ဒီးလီၤသးကညီၤဒီးလံနၤ ဟီၣ်ညါလီၤကၢ်လီၤကုၢ်န့ၣ် တၢ်တဲဝဲဒၣ်န့ၣ် ဒီးဖဲန့ၣ်ဆၢကတီၢ်ဒီးဟီၣ်ထီၣ်ခံဝီသၢဝီဒီး စီၤကပၢၤသူန့ၣ်တဲထီၣ်သရၣ်, သရၣ်တၢ်အံၤဒုး ဘၣ်လဲၤလီၤကွၢ်ကၠူၣ်ညီတၢ်ဖိသၣ်ဂၤဒီး တၢ်အံၤလီၤသးကညီၤဒၣ်လဲၣ်နၤ, ဒီးဖဲန့ၣ်ဆၢကတီၢ်န့ၣ် ဖုခၣ်နၢသံကနၣ်ထံတၢ်အိၣ်သးလံနၤ, အီ ပျဲၢ်ဖိတၢ်အံၤဒုး မၤဘူးတဂ့ၤ ဝဲဒုးမၤဘူးတဂ့ၤ, တၢ်လီၢ်တီၤအံၤဒုး တၢ်နၢဆံနၢမ့ၢ်ဘၣ်ယၤရၤမး, တၢ်လီၢ်တီၤဒုးမၤဘူးတဂ့ၤ, နလဲၤလီၤဒုးနၤဒုးနသံ, နၤဒုးတၢ်ကအီၣ်ဝံၤနၤ, နၤဒုး အဝဲတဲကသွံထီၣ်ဝဲဒၣ်အပျဲၢ်ဖိယါန့ၣ်ဝံၤဒီး အပျဲၢ်ဖိဒုး န့ၣ်ဘျီ ပျံၤထီၣ်တၢ်ရုၢ်ရုၢ်လီၤနၤန့ၣ်ဘျီ ဟဲက့ၤဃီၤဘူးဃီၤဝဲဒၣ်လၢ အဝဲ အသရၣ်ကပၤန့ၣ် ဖီၣ်ဃာ်တံၢ်အသရၣ်ဒီး အဝဲ မံဃီၤလၢအသရၣ်ကပၤန့ၣ် ချံးဃီၤသးဘူးတံၢ်တံၢ်လီၤဝဲန့ၣ်ဒုး ဒီးတၢ်တဲဝဲဒၣ်ဖဲန့ၣ်န့ၣ်နီၤ ဖုခၣ်နၢသံန့ၣ်နီၤ တဲဝဲဒၣ်အပျဲၢ်စီၤကပၢၤသူန့ၣ် တဘၣ်ပျံၤတၢ်တဂ့ၤနၤ, ပိာ်ခွါဒီး နပာ်လီၤသးလၢပိာ်ခွါဒီး လၢညါနပာ်လီၤသးလၢ အ့ၣ်တလိၣ်အံၤဒီး ခဲမးနကပျံၤထီၣ်ဒၣ်နပျံၤပှၤမတၤလဲၣ် တလိၣ်ပျံၤတၢ်ဘၣ်နၤ ဒီးဖဲန့ၣ်ဆၢကတီၢ်ဒီး စီၤကပၢၤသူဒီးပျံၤတၢ်ဆံးလီၤကဲနၤ အသရၣ်တဲဝဲန့ၣ်ထံၣ်ဃီဒီး ဒီးတၢ်တဲဝဲဒၣ်တကၠိၢ်ဖိန့ၣ် တၢ်လိၣ်ကဲထီၣ်သးလၢမုၣ်ကနီၤရၤနၤ, တၢ်ဖိသၣ်ဟီၣ်သီၣ်အလီၢ်န့ၣ် ဟဲဖျါလၢမုၣ်ကနီၤရၤ မုၣ်ကနီၤရၤဒုး ဒိၣ်ဒၣ်ဂ့ၤဒိၣ်ဒၣ်ဝါလီၤအဲၣ်လီၤကွံရၤ တၢ်တပိာ်မုၣ်ရၤဒုး ဒီးစီၤကပၢၤသူဒီးလီၤနၤ တၢ်တဲဝဲကွၢ်လီၤဒီးဝဲန့ၣ်ဒီး လၤကပီၤကြၢးဒီးတၢ်မုၣ်အကိးလီၤဒီး အဝဲန့ၣ် အဲၣ်ဒိးလဲၤလီၤညီလဲၤလိၤလီၤနၤ, ကလဲၤလီၤကလဲၤလီၤစိၤစိၤလီၤနၤ အသရၣ်ဒဲဃီၤညီမဲာ်န့ၣ်ဖး နကလဲၤလီၤန့ၣ် နကသံ, နပျဲၢ်ဖိနမ့ၢ်လဲၤလီၤဒုးနၤဒုးနသံ တၢ်တဲဝဲ, ဒီးအသရၣ်တဲအီၤန့ၣ် နမ့ၢ်လဲၤလီၤဒုးနကသံ, ဒီး အဝဲဆိကမိၣ်လီၤထံဃီဒုးမ့ၢ်ယနၤ တၢ်အံၤဒီး ပှၢ်ဒီးပှၢ်ပူၤဒီးအိၣ်ဒီးလၢမုၣ်ကနီၤ အိၣ်ဒီးလၢပှၤဖိသၣ်ဟီၣ် အိၣ်ဒီးလၢပှၤမုၣ်ကနီၤယါခါလီၤဆီအံၤနၤ, ဒီးဖဲန့ၣ်ဆၢကတီၢ်န့ၣ်န့ၣ် တၢ်မုၣ်ကနီၤရၤန့ၣ်န့ၣ် ကိးလီၤဝဲ တၢ်ဒီပျဲၢ်ဒီသရၣ်ခံဂၤန့ၣ် ခံဂၤလၢ တဲဝဲ ဟဲလီၤခံဂၤလၢ တဲဝဲ, ကၠီကၠီဧၢ ဟဲလီၤခံဂၤလၢန့ၣ်, ယလိၣ်ဘၣ်သုဒိၣ်မး ဟဲလီၤဘၣ် ယဘၣ်အိၣ်သယုၢ်သညိတဂၤလီၤ. ဟဲလီၤလၢယအိၣ်န့ၣ် ဒီးတၢ်တဲဒၣ်ဖဲန့ၣ် ဆၢကတီၢ်န့ၣ် ဖုခၣ်နၢသံဒီး တဲဃီအပျဲၢ်ဖိကပၢၤသူန့ၣ် ယကခးဝဲဒၣ်ဒီးချံၣ်နီၤ, ဖဲနီၤ, နၤန့ၣ်န့ၣ် ခီဖံၣ်ထီၣ်န့ၣ်နချံၣ်က့ၤ, ဘျီန့ၣ် ဟံးန့ၢ်ယချံၣ်ဆၣ်လၢယဖုဟ့ၣ်ယၤခါအံၤန့ၣ် ဟံးန့ၢ်နခံဘ့ၣ်, ယၤနာ်က့ယကဟံးခံဘ့ၣ်. ဒီးတၢ်တဲဝဲဒၣ်ဖဲန့ၣ်န့ၣ် ဆၢကတီၢ်န့ၣ်န့ၣ်နီၤ ဖုခၣ်နၢသံန့ၣ် ဖ့ၣ်လီၤညါဝဲဒၣ်ချံၣ်န့ၣ်လိၤလိၤဝဲဒၣ်ဖဲတၢ်မုၣ်ကနီၤရၤန့ၣ်အိၣ်န့ၣ် ဆိကမိၣ်လၢခးစါကွၢ်လီၤမး. ဖ့ၣ်လီၤညါချံၣ်ဆၣ်လိၤလိၤ တၢ်ပိာ်မုၣ်ရၤန့ၣ် အခိၣ်သၣ်ဃ့ဒီး အဝဲခးလီၤဝဲထံကီၢ်န့ၣ် ဆွံကနၤနီၤ. ဘၣ်ဒီးတီၤ တၢ်ပိာ်မုၣ်ရၤန့ၣ် ခိၣ်သၣ်ဃံဘျီန့ၣ် တၢ်တဲဝဲဒၣ်န့ၣ်ဘျီဒုန့ၣ်န့ၣ် တၢ်ကိးပသူဃါတပျံၤထီၣ်သ့ၣ်တၢ် တမ့ၢ်ပှၤမုၣ်ကနီၤလၢၤဘၣ် နဒၣ်န့ၣ်ဘျီဒု ကဲထီၣ်လၢတၢ်နါဖးဒိၣ်တဒုဒုန့ၣ် ကိးပသူညါဟူဟါဟူဟါလၢတၢ်ခါလၢန့ၣ်န့ၣ်နီၤ. ကိးပသူဒ်ဃီန့ၣ်န့ၣ် ပှၤတဲဝဲဒၣ် တၢ်ကျါညီကိာ်ပူၤန့ၣ် သီၣ်ညါဖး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 န့ၣ် တၢ်ဖးဒိၣ်တဒုဒုဒု တၢ်နါဖးဒိၣ်တဒုဒု ဒီးဖဲန့ၣ်ဆၢကတီၢ်ဒုဒု မုၢ်ဘိးဝါလံနၤ တၢ်တဲဝဲ မုၢ်ဘိးဝါဘျီဒု တၢ်နါဖးဒိၣ်တဒုဒု စီၤကပၢၤသူနါခးထီၣ်ဝဲဖဲန့ၣ် ချံၣ်ဆၣ်ခံဘ့ၣ်နၤ တၢ်တဲဝဲလၢအဝဲ ဖုခၣ်နၢသံဟ့ၣ်လီၤချံၣ်ဆၣ်လၢအဖုဖးဒိၣ်တ့နီၢ်န့ၣ်န့ၣ် အဝဲခးထီၣ်ဝဲခံထံၣ်လီၤဒ်ဂီၤ တၢ်တဲဝဲဒၣ်လၢ အဝဲ တၢ်နါဖးဒိၣ်တဒုန့ၣ် လီၤဃံၣ်ညီပြၢကနၤတဲဝဲ လီၤဃံၣ်ညီပြၢကနၤဘျီန့ၣ် တဲဝဲဒၣ်မုၢ်ဝါထီၣ်ဘျီန့ၣ် နကွၢ်လီၤဝဲန့ၣ် ဖဲအဝဲဒၣ်ခံဂၤန့ၣ် ဟဲထံၣ်ဝဲဒၣ်ဒ်သၣ်ဒီးလူၢ်ခ့သၣ်အလီၢ်ကျါန့ၣ်န့ၣ်နီၤ ထံၣ်ဝဲဒၣ်န့ၣ် တုၤလၢတၢ်နါဖးဒိၣ်တဒုန့ၣ် သံဘျီန့ၣ်န့ၣ် ကွၢ်ဃီၤဝဲန့ၣ်န့ၣ် ပှၤခိၣ်သၣ်ဃံလဲၤလဲၤ ပှၤဖိသၣ်ခိၣ်သၣ်ဃံ ပှၤသးပှၢ်ခိၣ်သၣ်ဃံလဲၤလဲၤ ဒီးဖဲန့ၣ်ဒု ဖုခၣ်နၢသံကွၢ်ဃီၤဝဲဒၣ်စီၤကပၢၤသူအမဲာ်န့ၣ် နထံၣ်ဧါ ယတဲနၤလံ နၤအံၤဒု နမ့ၢ်အီၣ်ဖဲန့ၣ်ဒုန့ၣ် နၤဒုန့ၣ် နကဘျး ဒီးထံၣ်န့ၣ်ထံၣ် တၢ်ခိၣ်သၣ်ဃံတနီၤန့ၣ် အခိၣ်သၣ်ဃံန့ၣ်န့ၣ် သွံၣ်ကဲဒံး ဒီးတၢ်ကိၢ်တၢ် အဝဲတၢ်ခိၣ်တၢ်ဃၢၤန့ၣ်န့ၣ် ပှၤစုဒ့ခီၣ်ဒ့န့ၣ်အိၣ်ဒီးဒူၣ်တဲဝဲ တၢ်နါဖးဒိၣ်ဒုန့ၣ် လဲၤအီၣ်ဝဲမ့ၢ်အခီပညီန့ၣ် ဒီးဖဲန့ၣ်ဆၢကတီၢ်န့ၣ်န့ၣ် အဝဲတၢ်နါဖးဒိၣ်န့ၣ်သံဝံၤလီၤဒီး အဝဲကွၢ်လီၤထံကီၢ်န့ၣ် ပှၤသံကၠိၣ်အအိၣ် ပှၤသံကုာ်ကျီအအိၣ် ခိၣ်သၣ်ဃံအိၣ် စုဒ့ခီၣ်ဒ့အအိၣ်နီၤ တၢ်တဲဝဲဒၣ်ဖဲန့ၣ်ဘျီန့ၣ် ဒီးဖဲန့ၣ်န့ၣ် အဝဲဒီပျဲၢ်ဒီသရၣ်ခံဂၤန့ၣ်န့ၣ် လွဲၤထီၣ်ဝဲဒၣ်လီၤ တၢ်တဲဝဲ လွဲၤထီၣ်လံနၤ လွဲၤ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 ထီၣ်တုၤလၢပှၢ်ဂၤတဘ့ၣ်နၤ တၢ်တဲဝဲ ပှၢ်တဘ့ၣ်န့ၣ်ဒုး ဆၣ်ဖိကီၢ်ဖိအိၣ်ကဒီးလံနၤ ဆၣ်ဖိကီၢ်ဖိဒုး အိၣ်မ့ၢ်အိၣ်စူၤလီၤ မ့ၢ်ဆၣ်ဖိကီၢ်ဖိမ့ၢ်ပှၢ်တဘ့ၣ်န့ၣ်ဒုး ထံကျိဒီး ထံကျိဒီးဆှံ တၢ်လီၢ်တၢ်ကျဲဒီးနၢမူလီၤမး တၢ်လီၢ်တတီၤန့ၣ်န့ၣ် အဝဲပှၢ်တဘ့ၣ်န့ၣ်န့ၣ် တဒ်သိးလၢအဝဲ တၢ်နါပှၢ်တဘ့ၣ်န့ၣ်ဘၣ်နၤ တၢ်တဲဝဲ ဒီးဖဲန့ၣ် အဝဲသ့ၣ်န့ၣ် လဲၤဝဲဒၣ်လၢပှၢ်သီတဘ့ၣ်လီၤဒီး ကွၢ်ဝဲဒၣ်န့ၣ်နီၤ ပှၢ်တဘ့ၣ်ဒုး ဆၣ်ဖိကီၢ်ဖိအိၣ်ဂ့ၤမးနၤ သးဝံၤသးမ့ၢ်တကဲလၢၤဘၣ်န့ၣ်ဘျီဒီး ကွၢ်လီၤဒီးသးမဲာ်ခံဂၤန့ၣ်ဒီး တဲဝဲဒီး သရၣ်ဒီး အဲၣ်ဒိးအီၣ်မ့ၤဒီးလံ ပကဖီမ့ၤလီၤသု တၢ်တဘျီညါဒီး ပကဖီဒီးမ့ၤ ပကဖီမ့ၤဖီထံလီၤနီၤ ဒီးတၢ်ဒီပျဲၢ်ဒီသရၣ်ခံဂၤန့ၣ်ဒီး ကွၢ်လိာ်သးမဲာ်ဒီး ဖီထီၣ်ဝဲမ့ၤန့ၣ် ဒီးအပျဲၢ်ဖိန့ၣ်ဝၢ်လီၤဒီး ခးညီဝဲဒၣ်လံၣ်ဘီတဒုနၤ လီၤတဲာ်ဖၢနၤ ခးလၢချံၣ်လီၤနၤ ခးလီၤတဲာ်ဖၢကနၤ တၢ်တဲဝဲဒၣ် ဟဲက့ၤဃိထီၣ်ဒီးဖီဒီးဝဲလံနၤ အီၣ်ဒီပျဲၢ်ဒီသရၣ်ခံဂၤန့ၣ်လီၤနၤ အီၣ်ဝဲဒၣ်လံၣ်ဘီညၣ်လီၤနီၤ အီၣ်ဝဲလံၣ်ဘီညၣ်ဒီး တပှၢ်န့ၣ်နာ်က့န့ၣ် တၢ်တဲဝဲဒၣ်လၢ ဘီၣ်သိၣ်ဖးဒိၣ်တဒုန့ၣ် တထံၣ်ဒီးဝဲဘၣ်နၤ ဒီးဖဲန့ၣ်ဆၢကတီၢ်အီၣ်မ့ၤအီထံအိၣ်ဘှံးအိၣ်သါလီၤ လဲၤလူၤဃုဒီးဝဲဒၣ် ဘီၣ်သိၣ်ဖးဒိၣ်လီၤနီၤ ဒီးလဲၤ လဲၤ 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 လဲၤလီၤန့ၣ် န့ၣ်ဘျီဒီးထံၣ်ဝဲဒၣ်လၢဘီၣ်သိၣ်ဖးဒိၣ်ခီၣ်လီၢ်လံနၤဧၢ တၢ်တဲဝဲ ထံၣ်လၢဘီၣ်သိၣ်ခီၣ်လီၢ် ဘီၣ်သိၣ်ဖးဒိၣ်ခီၣ်လီၢ်ဘျီဒီး ခိၣ်ကဖီထီၣ်ခံဂၤဒဲးလီၤ ဟၢနၤ ဝ့ၢ် မ့မ့ၢ်လၢစီၤကပၢၤသူဒီး ဖုးမးညီသးဘိလီၤဃံဆ့ၣ်နီၤဟီ တၢ်တဲဝဲဒၣ် ပှၢ် ဖုးညီဟၢကနၤန့ၣ် ဒီးအဝဲကွၢ်ထီၣ်သရၣ်မဲာ်ဒီး ဘီၣ်သိၣ်ဖးဒိၣ်တဒုဒု အခီၣ်လီၢ်န့ၣ်န့ၣ်ဒုန့ၣ် ပကမၤဂ့ၤကၢ်လဲၣ်နၤ ပမ့ၢ်လဲၤဒု နာ်က့ဒု ပဟဲဃု ပဟဲလူၤဃုအီၤဒု ပကဘၣ်ယါလီၤနၤ တခဲဘၣ်နၤ ဒီးဖဲန့ၣ်ဒီး တၢ်ဒီပျဲၢ်ဒီသရၣ်ခံဂၤနီၤ ဆဲးလူၤဃုကွၢ်ဒီးဝဲဒၣ် ဘီၣ်သိၣ်အဝဲ ဘီၣ်သိၣ်ဖးဒိၣ်ဒုးအခီၣ်လီၢ်လီၤနီၤ. ဘီၣ်သိၣ်ဖးဒိၣ်ဒုးအခီၣ်လီၢ်ဒီး လဲၤဒီးတကုာ်ဒီးထံၣ်ဒီးဝဲဘီၣ်သိၣ်ဖးဒိၣ်ဒုးအခီၣ်လီၢ်န့ၣ် ဒီးတၢ်တဲဝဲဒၣ်လၢအလဲၤဒီးပိာ်ထီၣ်ဝဲဒၣ်ထံကျိန့ၣ်ဒီး ထံကျိန့ၣ် ဖးဒိၣ်ဖိညါက့ၤတၢ်တဲဝဲ, ပိာ်ထီၣ်ဝဲထံကျိဒ်ဝဲန့ၣ် အဝဲ အကပၤန့ၣ် ကဲရဲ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 ဒီး လဲၤထံၣ်လၢ ထံလီၤဆူတဆူဒုး ထံလီၤဆူတဆူဒုးတဖုဘၣ် ထံလီၤဆူခါဒုး ဒီးတၢ်တဲဝဲဒၣ်န့ၣ် အဝဲန့ၣ် အဝဲသ့ၣ်ခံဂၤန့ၣ် တရံးတရံးထီၣ်ဝဲဒၣ်ထံလီၤဆူန့ၣ် တရံးထီၣ်လၢကစၢၢ်ကပၤန့ၣ် ဒီးကလဲၤထီၣ်လိၤလိၤဒီးလဲၤထီၣ်တသ့လၢၤဘၣ်န့ၣ်ဧါ, လဲၤတရံးဝဲဒၣ်လၢကစၢၢ်ကပၤန့ၣ် တၢ်ဒီပျဲၢ်ဒီသရၣ်ခံဂၤန့ၣ် လဲၤတရံးဝဲကယီ ကယီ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 ဒီး တၢ်တဲဝဲဒၣ်ဖဲန့ၣ်န့ၣ်နီၤ လဲၤထီၣ်တုၤလၢကစၢၢ်ဒီခိၣ်တုၤလၢထံလီၤဆူအဒီခိၣ်လီၤန့ၣ် လဲၤပိာ်ထီၣ်ဒီးထံကျိန့ၣ်လီၤ. လဲၤပိာ်ထီၣ်ဝဲဒၣ်ဘီၣ်သိၣ်အခီၣ်လီၢ်န့ၣ် ဒီးဖဲန့ၣ်အဆၢကတီၢ်န့ၣ် အဝဲလဲၤထံၣ်ဒီးလၢဒ့ၣ်ဖိတဘ့ၣ်နၤ တၢ်တဲဝဲ, ဒ့ၣ်ဖိတဘ့ၣ်ဒီး ဒ့ၣ်ဖိတဘ့ၣ်န့ၣ်ဒီးတဒိၣ်ဘၣ်, ဒ့ၣ်ဖိတဘ့ၣ်န့ၣ်ဒီး အိၣ်ဝဲဒၣ်လၢဘီၣ်သိၣ်အခီၣ်လီၢ်အလီၢ်န့ၣ်, ဒ့ၣ်ဖိတဘ့ၣ်န့ၣ်န့ၣ် တၢ်တဲထီၣ်ဝဲဒၣ် မၤစၢၤယၤမး တဲဝဲ, ဒ့ၣ်ဖိတဘ့ၣ်န့ၣ် တဲထီၣ်ကွၢ်ထီၣ်ဝဲဒၣ် တၢ်ဒီပျဲၢ်ဒီသရၣ်ခံဂၤန့ၣ် အမဲာ်န့ၣ်, မၤစၢၤယၤမး, မၤစၢၤယၤမး, အိၣ်ဒီး ဒ့ၣ်တဘ့ၣ်တဲတၢ်သ့ရၤလဲၣ်, တကၠိဖိဒီးတၢ်တဲထီၣ်, မၤစၢၤယၤမး, မၤစၢၤယၤမး, အိၣ်ဧါနၤ ဖုခါနၢၤသံကွၢ်ဒီး စီၤကပၤသူကွၢ်လီၤဒီး ဒ့ၣ်ဖိတဘ့ၣ်ဒီး တၢ်တဲထီၣ်လၢ မၤစၢၤယၤမး, မၤစၢၤယၤမး, မၤစၢၤယၤ, မၤစၢၤယၤမး, အခီပညီန့ၣ် မၤစၢၤယၤ, မၤစၢၤယၤမး. ဒီးဖဲန့ၣ်န့ၣ်နီၤ ဒ့ၣ်ဖိတဘ့ၣ်န့ၣ်န့ၣ် တဲဝဲဒၣ်, ကွၢ်ထီၣ်လၢတၢ်ဖီခိၣ်န့ၣ် ဂုၢ်တဘိန့ၣ် နကအီၣ်ယၤလီၤ တဲဝဲ, သုမ့ၢ်မၤစၢၤယၤန့ၣ် ဖဲယမၤစၢၤသုကသ့အလီၢ်န့ၣ် လီၢ်ခံန့ၣ် ယကမၤစၢၤက့ၤသုက့ၤ တဲဝဲ. အၢဒီး ဖုခါနၢၤသံကွၢ်ဒီး ဂုၢ်တဘိဒီးတဘၢဘၢဝဲ ဂုၢ်ဖိတဘိဒီး လ့ၣ်လီၤပျံၤ, ဘၣ်ဂုၢ်သံလၢဖိတဘိန့ၣ် လ့ၣ်လီၤပျံၤဒီး ကအီၣ်ညီဒ့ၣ်တဘ့ၣ်စိၤစိၤနၤ တၢ်တဲဝဲ. အဝဲဖီၣ်ညီဂုၢ်တဘိဒီး ဖျ့လီၤညီခိၣ်န့ၣ်, ဖျ့လီၤညီဝဲခိၣ်ဖီဒီး ဂုၢ်တဘိသံဝဲန့ၣ် တၢ်တဲဝဲလၢဒ့ၣ်တဘ့ၣ်န့ၣ်နီၤ, စံးဘျုးစံးဖှိၣ်ပသ့ တၢ်ဒီပျဲၢ်ဒီသရၣ်ခံဂၤန့ၣ်န့ၣ်, တဲညီဝဲတၢ်ဘျုးဖးဒိၣ်လီၤ. လီၢ်ခံန့ၣ် သုမ့ၢ်လိၣ်ဘၣ်တၢ်မၤစၢၤတမံၤမံၤန့ၣ် ယၢၤထီၣ်က့ၤယမံၤ, နမ့ၢ်ကိးထီၣ်လီၤလၢ ဒ့ၣ်လါန့ၣ်, နမ့ၢ်ကိးထီၣ်လီၤယမံၤလၢဒ့ၣ်လါန့ၣ်န့ၣ် ယကမၤစၢၤသု တၢ်တဲဝဲ. တအိၣ်ညီတီတီ ဖဲလ့ခိၣ်ဆၢခိၣ်တစဲးန့ၣ် တၢ်တဲဝဲဒ့ၣ်ဖိတဘ့ၣ်န့ၣ်န့ၣ်, ဒီးလါကဲဃဲၤဒ့ၣ်တဘ့ၣ်န့ၣ်, တၢ်ကွၢ်ထီၣ်ဝဲပှၤခံဂၤန့ၣ်မ့ၢ်တၢ်တဲဝဲ, သုမ့ၢ်လိၣ်ဘၣ်တၢ်မၤစၢၤလၢလီၢ်ခံန့ၣ် ယၢၤထီၣ်ယမံၤ ကိးထီၣ်ယမံၤ ကိးထီၣ်လီၤလၢဒ့ၣ်လါန့ၣ် တၢ်တဲဝဲ. ဒီးပှၤခံဂၤန့ၣ်တၢ် အသးဂ့ၤခံဂၤလၢာ်ယဲလဲၣ် ဒ့ၣ်တဘ့ၣ်န့ၣ်န့ၣ် စးနီၢ်ကီၢ်န့ၣ် ဒ့ၣ်တဘ့ၣ်န့ၣ်န့ၣ် တၢ်သူတၢ်ပူၤကဲးကဲးယဲ, မၤကွၢ်ဝဲဒၣ်တၢ်ခံဂၤန့ၣ် အဝဲအသူၣ်အသးမ့ၢ် မၤကွၢ်ဝဲမးတၢ်န့ၣ်, ဒီး မ့ၢ်ပှၤခံဂၤမ့ၢ် အကသးအိၣ်ယၤယဲဧါ, ကဆိကမိၣ်ဝဲလၢမ့ၢ် ယမၤစၢၤအီၤကသ့ဧါ, ယကဲလၢဒ့ၣ်ယဲန့ၣ်, ဒီးဖဲန့ၣ်ဒီး အဝဲဒ့ၣ်န့ၣ် စးကွၢ်အီၤမး, ဒီးပှၤခံဂၤန့ၣ်ဒီး နတဲယဲဘျီဒီးမၤဝဲန့ၣ် တၢ်ပှၤသးဂ့ၤ ပှၤသူၣ်ဂ့ၤသးဝါခံဂၤလၢာ်ယဲလီၤဒီး, ဒီးဖဲန့ၣ်ဆၢကတီၢ်န့ၣ်န့ၣ် ဒ့ၣ်တဘ့ၣ်န့ၣ်တဲအီၤ, သုမ့ၢ်လိၣ်ဘၣ်တၢ်မၤစၢၤလီၢ်ခံတဘျီဘျီန့ၣ် ကိးထီၣ်ယမံၤ ကိးထီၣ်လီၤဒ့ၣ်လါန့ၣ်, ယကတုၤလၢသုခီၣ်ထံးလီၤနီၤ. OK နၤ, မ့မ့ၢ်ဖဲန့ၣ်ဒုး စီၤကပၤသူကနၣ်တၢ်ခါဒုးကဲလံနၤ, ဒ့ၣ်လါ OK, တိၢ်နီၣ်ဃာ်ဝဲဃဲး အဝဲတိၢ်နီၣ်ဝဲချ့တံၢ်, ဒ့ၣ်လါနၤ တိၢ်နီၣ်ဃာ်ဝဲဃဲးလီၤနၤ, ဒီးအဝဲပိာ်ထီၣ်ဒီးဘီၣ်သိၣ်ခီၣ်လီၢ်လီၤနၤန့ၣ်ဘျီ, လဲၤဒီးလံနၤ လဲၤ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 န့ၣ်ဘျီဒီး ပှၤ ဒ့ၣ်လဲၤဒီးဘီၣ်သိၣ်ခီၣ်လီၢ်ဒ့ၣ်သီထီၣ်လီၤ. ဒီးတၢ်တဲဝဲဒ့ၣ်လဲၤဒီးဘီၣ်သိၣ်အဝဲအခီၣ်လီၢ်န့ၣ် ဒ့ၣ်အါထီၣ်လီၤနၤ. ဝ့ၢ်န့ၣ်ဘျီဒီး ဝဲခံဂၤန့ၣ်ဒုးလဲၤကစီၤတၢ်လံနၤ. လဲၤကစီၤညီကယီ ကယီ ကယီ ကယီဒီးအဝဲ သ့ၣ်ခံဂၤန့ၣ် အိၣ်ခိးသူၣ်ဃၣ်ဃဲ ဒီး အဝဲတိၢ်နီၣ်ဃာ်ဝဲဒၣ်လၢ အဝဲ ဂုၢ်ဖးဒိၣ်တဘိန့ၣ် ဟ့ၣ်အီၤဝဲဒၣ် အဝဲအခီၣ်မ့ၣ်တဘ့ၣ်ထံၣ်ဧါ. အဝဲဒွးဝဲဒၣ်ကစၢ်ကွၢ်ထံၣ်ဧါ တၢ်အံၤ, စၢ်ကွၢ်ဒီး မ့ၢ်စၢ်ကွၢ်ဒီး ဘီလၢဘၣ်လဲၤလူၤဃုကွၢ်န့ၣ် မ့ၢ်ဟဲဘူးဒီးပခးဝဲ ပကခးဝဲဒၣ်ဘီၣ်သိၣ်ဖးဒိၣ်တၢ်နါတဒုအံၤန့ၣ်, ဒီးဖဲန့ၣ်န့ၣ် ဆၢကတီၢ်န့ၣ်န့ၣ်နီၤ တၢ်တဲဝဲဒၣ်လၢ တယံာ်ဒီး အဝဲသ့ၣ်ခံဂၤန့ၣ်န့ၣ် အိၣ်ခိးသူၣ်တကၠိဖိဒီး အိၣ်ခိးသူၣ်ပီဝံၤဒီး အဝဲသ့ၣ်ခွဲး အဝဲ ဖ ဖုခါနသံန့ၣ် ဖီထီၣ်ဝဲဒၣ်ဂုၢ်ဖးဒိၣ်တမံၤ အခီၣ်မ့ၢ်န့ၣ်မး, ခွဲးညီဝဲထဲ, ခွဲးဝဲတကၠိဖိဒီး ကိးလီၤဖဲမံးနံး 10 မးတအိၣ်ဘၣ်ဒၣ်တဲဝဲ, တၢ်တဒုဒုဒု ဟဲဃီညါနၤန့ၣ်, တၢ်ပြံဒုဘၣ် ဘီၣ်သိၣ်တဒုဒုဒု, အနါညါ အခးပီ အလီၢ်ခံနာ်က့ပီ တၢ်တဲဝဲ, ဘီၣ်သိၣ်ဖးဒိၣ်တဒုဒုဒု တပြဲဘီၣ်သိၣ်ဒုဘၣ်, ဘီၣ်သိၣ်တဒုန့ၣ်တမ့ၢ် ဘီၣ်သိၣ်ယိယိဖိဘၣ်, ဘီၣ်သိၣ်တဒုဒု ကဲဒၣ်လၢထံကစၢ်ကီၢ်ကစၢ်, ဘီၣ်သိၣ်ဝံၤဘီၣ်သိၣ်နါနၤဧၢ တၢ်တဒုဒုဒု ဟဲဃီညီလံာ်ဝါလံာ်ဝါလံာ်ဝါ ဟဲဃီညီ ဝံဝါညါမဲာ်ဖူးဖးဖူးဖးဖူးဖးန့ၣ် တၢ်တဲဝဲဒၣ်နအုၣ်ဒီးပှၢ်န့ၣ် ဝဲန့ၣ်ဒုး, နအုၣ်ဒီးပှၢ်န့ၣ်လိၣ်တဲလၢၤဘၣ်, အဝဲခံဂၤန့ၣ်န့ၣ် ဒီပျဲၢ်ဒီသရၣ်ခံဂၤန့ၣ် ဆိကမိၣ်တၢ်တဘၣ်လၢၤဘၣ်နၤ, တၢ်နအုၣ်ပၢပှဲၤဒုး ပမၤပ့ၢ်လၢၤဝဲသ့ဧါနၤ, ဒီးဖဲန့ၣ်န့ၣ် တၢ်တဲဝဲဒၣ်လၢ ပဝဲ စီၤကပၢၤသူဒုး ဘီးလီၤအ့ၣ်ခးလၢ ဘီးလီၤအ့ၣ်ခးလီၤဒီး ဘီးညီလၢကဘီးလီၤကိးဘီးထီၣ်ဝဲဒီး တၢ်တဲဘီၣ်သိၣ်ဖးဒိၣ်တဒုန့ၣ်န့ၣ်နီၤ, ကညီညီ ကညီထီၣ်ဒံးကီးန့ၣ်န့ၣ် တၢ်တဲဝဲဒၣ် တၢ်ဟဲဃီၤအခိၣ်န့ၣ် ကွၢ်ဃီၤညီလိၤလိၤဝဲဒၣ်ဖဲတၢ်ဒီပျဲၢ်ဒီသရၣ်ခံဂၤန့ၣ် အအိၣ်ဒီးဘျီန့ၣ်တၢ် မၤတဘၣ်လၢၤဒီး တၢ်တဲဝဲဒၣ်လၢဖဲန့ၣ်ဆၢကတီၢ်ဘျီန့ၣ်န့ၣ်နီၤ အဝဲဒၣ်န့ၣ် ဖိၣ်ဃဲလၢခွံတလၢ် ဖုခါနသံန့ၣ်နီၤ, တဲပျဲၢ်ဖိဧၢ စံး, ဒီးချံၣ်ဆၣ်လၢပကတဲာ်ကတီၤကျါဒီးခး, ပကဘၣ်ခးစံၣ်ခးစံၣ်လီၤ ဝဲဒီးပ အိၣ်ဝဲဒီးတၢ်အီၣ်ပှၤတၢ်ဖီဘၣ် ဘီၣ်သိၣ်ဒုဒုဖီဘၣ်ဒီးကအီၣ်ဘၣ်လီၤနၤ, ဖဲန့ၣ်ဒီး ဖဲဒီးချံၣ်ဆၣ်ခံဂၤန့ၣ် ခးဝဲဒၣ်လၢ အဝဲဖုခါနသံအဖုဟ့ၣ်အီၤ အဝဲချံၣ်ဆၣ်လၢဘၣ်ဃးလၢပှၤခးဝဲဒၣ် တၢ်ဝံတၢ်ကလၤ တၢ်ဝံတၢ်နါချံၣ်ဆၣ်ကျါန့ၣ်နီၤ ခးဝဲဒၣ်န့ၣ်, ခးခးခးဝဲဒီး တၢ်တဒုတၢ်တၢ် တကးနီတစဲး ခးဝဲနာ်က့တၢ် တၢ်ဖးဒိၣ်တဒုလူၤဖီလဲၤလိၤလဲၣ်, ဘီၣ်သိၣ်ဖးဒိၣ်တဒုဒီးဖီတထံၣ်န့ၣ် ဘိးဘၣ်ဟီနၤ တၢ်တဲဝဲ, ဒီးပျဲၢ်စီၤကပၢၤသူဒု အဝဲခးအံၤလီၤနၤ ခးဒုးဘၣ်ဆီးဆီး ဘၣ်ဝဲဒၣ်ဘီၣ်သိၣ်ထုးထုးလီၤနၤ နာ်က့ဒုး ပဝဲဘီၣ်သိၣ်တဒုတဘၣ်နီတမံၤဘၣ် တၢ်တဲဝဲဒၣ် ဒီးဖုခါနသံန့ၣ် ခးထီၣ်တီဝဲဒၣ်ဘီၣ်သိၣ်တဒုန့ၣ် မဲာ်သၣ်ချံန့ၣ် တထွံၣ်ထံကီးန့ၣ်, ဒီးဘီၣ်သိၣ်တဒုနာ်က့ ကိးသူထီၣ်ပသ့ထံၣ်န့ၣ် လူၤဖီဝဲသ့ၣ်ခံဂၤန့ၣ် စံၣ်မးလီၤနၤ, စံၣ်ဒုးဒွးဒုးဝဲဒုး ပမ့ၢ်စံၣ်ဒုး ပကဘၣ်က့ၤစံၣ်လီၤဖဲလ့ပူၤဝဲန့ၣ်လီၤ, ပကဘၣ်က့ၤဖုလီၤဖဲလ့ပူၤလီၤ, အဝဲ ဖုခါနသံဆိကမိၣ်ဒၣ်န့ၣ်ထံၣ်ဃီဒီး ကိးဃီၤဝဲဒၣ်ဝဲအပျဲၢ်စီၤကပၢၤသူန့ၣ် ပှၤတၢၢ်လီၤ က့ၤစံၣ်လီၤလၢလ့ဘျ့ဘ့ၣ်န့ၣ်န့ၣ်, ပမ့ၢ်တစံၣ်လီၤဖဲန့ၣ်ဘၣ်ဒီး နၤဒီးပှၤဒုးတညီဘၣ်နၤ ပတၢ်ကအီၣ်ဘၣ်ဒီးတၢ်ကဖီၣ်ချုးဘၣ်လီၤနၤ, ဒီးဖဲန့ၣ်ဆၢကတီၢ်န့ၣ်န့ၣ် တၢ်တဲဝဲဒၣ်ဖဲန့ၣ်ဒီး အဝဲဒီပျဲၢ်ဒီသရၣ်ခံဂၤန့ၣ် က့ၤစံၣ်လံနၤ, ဒီးအဝဲ စီၤကပၢၤသူဒုး လၢအသးပူၤဒုး နီၣ်ထီၣ်ဘၣ်လၢဒ့ၣ်လါတဘ့ၣ်နၤ, ဒ့ၣ်လါဧၢ မၤစၢၤ အဝဲကိးလီၤလၢဒ့ၣ်လါထံဃီဒီး ဒ့ၣ်ကယဲၢ်မ့ၢ် ဒ့ၣ်လါတကျါဒုးန့ၣ် ဒီဒူၣ်န့ၣ် ပ့ၢ်ထီၣ်မးလၢပှၤတဲဒၣ် ဒ့ၣ်လါတကျါန့ၣ် ပ့ၢ်ထီၣ်ညါလၢဘီၣ်သိၣ်ဖးဒိၣ်ဒုးန့ၣ် အမဲာ်သၣ်ချံလိၤ အလိၤအယီၢ်မဲာ်သၣ်လိၤန့ၣ် တုၤမးလၢဘီၣ်သိၣ်ဖးဒိၣ်န့ၣ် တထံၣ်လၢၤဘၣ်တၢ်ဘၣ်န့ၣ် တဲဝဲ ဘၣ်ဆၣ်နာ်က့ဒုးလူၤဖီဝဲဒၣ်နၤ တၢ်ဒီပျဲၢ်ဒီသရၣ်ခံဂၤလဲၤလိၤလီၤနၤ, ဒီးအဝဲသ့ၣ်ခံဂၤန့ၣ် အဝဲစီၤကပၢၤသူဒီး ကွၢ်လီၤလ့တဘ့ၣ်ဒီးတၢ်ဖုလီၤဘူၣ်ဧါ တၢ်အံၤဒုး လ့တဘ့ၣ်ဒီးတၢ်လၢကစၢၢ်ဒီခိၣ်ဒီးတုၤလၢကစၢၢ်ခီၣ်ထံးဒီး ပဖုလီၤဒီးပသံဝဲသု တၢ်အံၤဒုး အသရၣ်ဖုခါနသံတဲအီၤ ဖုလီၤဟီ နမ့ၢ်တဖုဘၣ်ဒ်န့ၣ် တၢ်ကအီၣ်နၤလီၤ ဘျီညါဒုး ဒီး အဝဲစီၤကပၢၤသူမၤတဘၣ်ဒီး စီၤကပၢၤသူဖုလီၤဝဲန့ၣ် အပျဲၢ်ဖိဖုလီၤဝဲန့ၣ် ဘျီဒီး ဖုခါနသံဒီးဖုလီၤအံၤလီၤ တၢ်တဲဝဲဖုလီၤခံဂၤလၢာ်လီၤ ဖုလီၤဝဲလီၤတဲညါလၢ လ့ခီၣ်ထံးန့ၣ် ထံလီၤဆူတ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 ူန့ၣ် ဖုလီၤပူၤ တုၤလီၤတဲညါဖုန့ၣ် တၢ်တဲဝဲ တုၤလၢလီၤတဲဖဲန့ၣ်ဘျီဒီး ဖုခါနသံန့ၣ် တၢ်တဲဝဲ အဝဲလီၤတဲန့ၣ် လီၤတဲဘၣ်လၢ လၢတဖျၢၣ်အဖီခိၣ်ဒီး အဝဲစုဒ့န့ၣ်ကၢ်တခီန့ၣ် တၢ်တဲဝဲ အစုဒ့ကၢ်တခီဒီး စီၤကပၢၤသူအဝဲလီၤတဲဘၣ်လၢကွံပူၤဒီး ကိးညါဝဲန့ၣ် တဘၣ်နီတမံၤဒီး ကွၢ်ဃီၤသရၣ်မဲာ်ဒီး ဒီးသရၣ်ဒီး ဘၣ်ဂီၢ်ယၤနၤအံၤ ဒီးမ့ၢ်ဘၣ်ဂီၢ်ဒီး ဟဲက့ၤဃီဒီးနၤ အသရၣ်ဒီးပှၢ်မၤတပ့ၢ်လၢၤဘၣ်နၤန့ၣ် ဘျီဒီးစုကၢ်တခီနၤ အဝဲစီၤကပၢၤသူလဲၤယူဃီက့ၤဝဲဒီး အဝဲပာ်ထီၣ်ဝဲလၢ အဝဲလၢခိၣ်ဒီး အိၣ်ဘှံးအိၣ်သါဝဲဒၣ်န့ၣ်ဘျီဒီး ကသါဟုကသါဃီမးန့ၣ် တၢ်တဲဝဲဒၣ် တဘီသိၣ်လူၤဒုးတၢ် စံၣ်ကသးဟုကသးဃီၤဒုးလိၣ်တဲလၢၤလဲၣ် စံၣ်မးစံၣ် စံၣ်လၢသးအီၣ်သူဝဲ တၢ်တဲဝဲဒၣ် စံၣ်မၢတပူၤဘၣ်ဒုးသံယဲလီၤဖဲန့ၣ်ဒုး, ဒီးဖဲန့ၣ်ဒီး တၢ်တဲဝဲဒၣ်လၢ ဘီသိၣ်ဖးဒိၣ်ဒုးဒုးန့ၣ်န့ၣ် ကၢထီၣ်ခံဒီးက့ၤကဒါက့ၤဝဲလီၤနီၤ. တုၤလၢက့ၤကဒါက့ၤဘျီန့ၣ် တၢ်ဒီပျဲၢ်ဒီသရၣ်ခံဂၤဒီး တဘူးဒီးသဝီလၢၤဘၣ်န့ၣ် တၢ်ဘျီဒီး အဝဲအသရၣ်တဲအီၤဒီး အံၤ အသရၣ်ဖုခၣ်နၢသံတဲအီၤ, အံၤ လဲၤဘိၣ်ဘံန့ၢ်ယစုဒ့ဘီ လဲၤပျၢၤဝဲဒၣ် အဝဲ ကၠီလီၤဒံၣ်ဒၢမုၢ်န့ၣ် ဟဲဘံတံၢ်ထီၣ်ယစုဒ့န့ၣ် တဲဝဲ. ဖဲန့ၣ်ဒီးဟဲဒဲတံၢ်လီၤဖဲန့ၣ် တကပၤသၢထံၣ်သၢထံၣ်တဲဝဲ. ဖဲန့ၣ်ဒုး ဖဲန့ၣ်ဝံၤဒီး အဝဲကၠီကပၢၤသူဒီးမၤဝဲဒ်သိးအသရၣ်ဖုခၣ်နၢသံမၤယဲန့ၣ်သိးန့ၣ်, အဝဲလဲၤကျီညီတၢ်ညီကၠီလီၤဒံၣ်ဒၢမုၢ်န့ၣ် ဖြးဖြးဝံၤဒီး ဟဲက့ၤဘံတံၢ်ဒီး ဒဲတံၢ်အီၤညီတကပၤသၢထံၣ်တကပၤသၢထံၣ်ဒီး အဝဲဒၣ် ဖုခၣ်နၢသံတဲဝဲ ဘျါက့ၤ ဘျါက့ၤဒီးဖဲန့ၣ်ဒီး အဝဲဒၣ်န့ၣ် သ့ယဲလီၤ ဖုခၣ်နၢသံန့ၣ် ကသံၣ်အိၣ်ယဲ, ဒီးအဝဲဒၣ် စီၤကပၢၤသူနာ်က့ သံၣ်အိၣ်နာ်က့ ကသံၣ်ကၢ်တစဲးမး တၢ်တဲဝဲ. ဒီးဖဲန့ၣ်ဒီး အဝဲစုဒ့န့ၣ် ကၢ်ဘျါက့ၤဝဲလီၤနီၤ. စုဒ့ကၢ်ဘျါဝံၤဒီး ဆိကမိၣ်ထီၣ်လီၤဝဲဒီးတၢ်အံၤဒီး ပှၤဝဲဒီး ပကဘၣ်လဲၤလူၤခးဒီးလီၤနၤဧၢ ဘီသိၣ်ဖးဒိၣ်ဒုးဒုးဒုးဒီး ပကဘၣ်လဲၤခးလၢသံလီၤနၤ, အဘၣ်က့လံ. ယခးဘၣ်ဝဲဒၣ်မဲာ်သၣ်ချံတခီလံ ဘျီၣ်လံ, မ့ၢ်မဲာ်သၣ်ချံတခီန့ၣ်ဒီးဘျီၣ်လံ. ဒီးဖဲန့ၣ်ဒီးတၢ်ဒီပျဲၢ်ဒီသရၣ်ခံဂၤန့ၣ်ဒီး အိၣ်ဘှံးအိၣ်သါဝဲဒၣ်ဖဲထံကျိနံၤဖဲန့ၣ်န့ၣ်, အိၣ်ဘှံးအိၣ်သါဝဲတနၤဒီး မုၢ်ဆ့ၣ်ထီၣ်လဲၤလူၤဃုဒီးဝဲလံနၤ. အဝဲလဲၤလူၤဃုဒီး လဲၤဝဲလဲၤခွဲးဒီးလီၤဝဲဒၣ် ဂုၢ်ဖးဒိၣ်ဒီးဟ့ၣ်အီၤဝဲဒၣ်အခီၣ်မ့ၣ်ဟါန့ၣ်န့ၣ် ဟ့ၣ်ဝဲဒၣ်အခီၣ်မ့ၣ်တဘ့ၣ်န့ၣ်ဒီး အဝဲခွဲးဒီးဒီး တုၤမ့ၢ်လၢ တၢ်တဲဝဲဒၣ်ဘီသိၣ်တၢ်နါဖးဒိၣ်တဒုန့ၣ်န့ၣ်နီၤ, တၢ်ခွဲးအီၤဒီးတၢ်ခီၣ်မ့ၣ်ဟါန့ၣ်ဒီး ဂုၢ်ဖးဒိၣ်ခီၣ်မ့ၣ်ပှၤခွဲးအီၤဝံၤဒီး အိၣ်ဝဲတသ့လၢၤဒီးဘၣ်နၤ တၢ်တဲဝဲ. ဝဲ မဲာ်ဘျီၣ်တခီနာ်က့ဒီး အဲၣ်ဒိးဟဲဒီးလီၤနၤ တၢ်တဲဝဲ ဟဲ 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 ဟဲဒီးတုၤဒီးဝဲဒၣ်လၢတၢ်လီၢ်တတီၤဃီလၢလီၢ်လီၢ်န့ၣ်န့ၣ်, တၢ်ဒီပျဲၢ်ဒီသရၣ်ခံဂၤန့ၣ် လဲၤခိးဒီးဝဲအခိၣ်ဖဲန့ၣ်န့ၣ်, ဒီးဖုခၣ်နၢသံန့ၣ် ခးဃီၤဝဲဒၣ်ဒီးချံၣ်နီၤ, ခးဃီၤဝဲဒီးချံၣ်ဒီးတထံၣ်ဃီဒီး အဝဲဒၣ် အချံၣ်ဆၣ်ဒုးဘူးလၢာ်လံနၤ, ချံၣ်ဆၣ်ခံမီသၢမီလၢအဖုဟ့ၣ်အီၤလၢ ကသံၣ်တၢ်အူကသံၣ်ဒ်သိး ကသံၣ်ပှၤခးလၢအဝဲ တၢ်နါတၢ်ကလၤရၢၢ်န့ၣ်ဒီး အဝဲအချံၣ်ဆၣ်ကသံၣ်ရၢၢ်န့ၣ်ဒီး ခးဘိလၢာ်လံနၤ, အဝဲဘီသိၣ်ဖးဒိၣ်ဒုးဒုးဒုး ဘၣ်ဒိဒီဒုလံန့ၣ်ဘျီဒီး ဖဲန့ၣ်ဆၢကတီၢ်ဒီး ဒီးဝဲဒၣ်န့ၣ် ဘီသိၣ်ဖးဒိၣ်ဒုးဒုးန့ၣ်န့ၣ် အဝဲဒၣ်တဲဝဲဒၣ်ဖဲန့ၣ်န့ၣ် အဝဲဖုခၣ်နၢသံခးဒီးထံၣ်ဃီန့ၣ် ဘၣ်ဒီးဝဲဒၣ်လၢအမဲာ်သၣ်ချံအသီတခီနီၤ တၢ်တဲဝဲ, ခးဒီးထံၣ်ဃီဒီး ဘၣ်ဒီးဘီသိၣ်ဒုးဒုးန့ၣ်န့ၣ် အမဲာ်သၣ်ချံန့ၣ် အသီတခီဒီး အမဲာ်သၣ်ချံဘျီၣ်လီၤနီၤန့ၣ်ဘျီ, မဲာ်သၣ်ချံဘျီၣ်လီၤန့ၣ် ကီလီၤညါပြၢကနၤန့ၣ် တသံတဂ့ၤဒံးဘၣ်နၤန့ၣ်ဘျီဒီး ဖဲန့ၣ်ဆၢကတီၢ်န့ၣ်န့ၣ် စီၤကပၢၤသူဒီး စီၤကပၢၤသူယနၤ တအိၣ်ဃိဒိၣ်ဘၣ်နၤ တဲဝဲဒၣ်, အဝဲလဲၤဃီၤဒီးလၢ လဲၤကွၢ်ထံဒီးဝဲဒၣ် အဝဲ ဘီသိၣ်ဖးဒိၣ်ဒုးန့ၣ် အမဲာ်သၣ်ဒီး ဖဲန့ၣ်ဆၢကတီၢ်ဘီသိၣ်ဖးဒိၣ်တဒုန့ၣ် ငါအီၤညါငါန့ၣ်ထံၣ်ဃီန့ၣ် အဝဲဘၣ်ဒီးတီၤဝဲစီၤကပၢၤသူခီၣ်ဒ့နီၤ, ဒီးစီၤတၢ်တဲဝဲဒၣ်လၢအဝဲ ဘီသိၣ်ဖးဒိၣ်တဒုအံၤန့ၣ်မး မ့ၢ်အ့ၣ်ဘၣ်ပှၤညီန့ၣ် ပှၤညီနးထီၣ်လီၤမး ဒီးဖဲန့ၣ်ဆၢကတီၢ်ဒီး ဖုခၣ်နၢသံသ့ၣ်ညါလံ, အဝဲစီၤကပၢၤသူဒီး မ့ၢ်နးထီၣ်ဒီး ယကဘၣ်ဒုးအီၤနးလီၤ, ယကဘၣ်ခးသံအီၤကီလီၤမ့ၢ်ပှၤအံၤဒီး, ဒီးဖဲန့ၣ်ဆၢကတီၢ်န့ၣ် အဝဲတဲဝဲ အဝဲဖုခၣ်နၢသံကိးညီ ဒ့ၣ်လါမၤစၢၤ, အဝဲမၤလီၤမၢ်န့ၢ်ညီဝဲဒၣ်ယၤ ယပျဲၢ်ဖိတဂၤအံၤန့ၣ် လၢဘီသိၣ်အ့ၣ်အီၤအစုန့ၣ် သုတကဲထီၣ်ဝဲဒၣ်လၢတၢ်နါတဂ့ၤ, ပှၤကညီနါတဂ့ၤ ဒီးဖဲန့ၣ်ဆၢကတီၢ်န့ၣ်န့ၣ် ဒ့ၣ်လါတဘ့ၣ်နာ်က့န့ၣ် ချ့ချ့လီၤနၤ ပၢထီၣ်ညါပြး လဲၤဃီၤဒီး အ့ၣ်ညီဝဲဒၣ်အဝဲ စီၤကပၢၤသူအခီၣ်ဒ့န့ၣ်မး, ကဲကနၤဒီးစီၤကပၢၤသူန့ၣ် အဝဲမံနီၤအိၣ်ဘှံးဘၣ်ညီသးဖဲန့ၣ်န့ၣ် တၢ်တဲဒီးဘီသိၣ်ဖးဒိၣ်တဒုန့ၣ်န့ၣ် အသံနာ်က့န့ၣ် ဘီသိၣ်ဖးဒိၣ်တဒုန့ၣ် ဘၣ်တၢ်တဲဝဲဒၣ်ဘၣ်ဒီးလၢအဖိတဒုလီၤနၤ, တမ့ၢ်အဖးဒိၣ်တဒုဃီလၢအလဲၤအီၣ်ဒၣ်လၢသဝီပူၤဒီးဟးအ့ၣ်တၢ်ဒုန့ၣ်ဘၣ်. ဘီသိၣ်ဖးဒိၣ်တဒုဘၣ်ဒီးလၢအဖိတဒုလီၤ. ဒီးဖဲန့ၣ်န့ၣ် အဆၢကတီၢ်န့ၣ်န့ၣ်နီၤ တၢ်တဲဝဲဒၣ်လၢ အဝဲစီၤကပၢၤသူန့ၣ် တုၤလၢဒ့ၣ်ဖိတဘ့ၣ်န့ၣ် အ့ၣ်အီၤဝံၤဒီး အဝဲအခီပညီန့ၣ် ဒ့ၣ်ဘ့ၣ်န့ၣ် ထုးထီၣ်ဝဲတၢ်စုတၢ်ပျၢ်မး, ဒီးစီၤကပၢၤသူမံဘၣ်သးတကၠိဖိန့ၣ် နီၣ်ထီၣ်အသးလီၤနီၤ. နီၣ်ထီၣ်သးလီၤ ပီလီၤက့ၤသးခံဒီး ဖုခၣ်နၢသံဒီး ဒွးဒုတၢ်တဘျီညါဒီး ပဟဲမၤသံတဒုဘၣ်လီၤနၤ. လီၢ်ခံတဘျီမး ပကဟဲမၤသံကဒီးလၢအသီတဒုနၤ. ဒီးတၢ်တဲဝဲဒၣ်ဖဲန့ၣ်န့ၣ်နီၤ အဝဲခးသံဘီၣ်သိၣ်တဒုန့ၣ်န့ၣ် ပှၤဒီးဘီၣ်သိၣ်တဒုဒီး ဘၣ်လီၤလၢဘီၣ်သိၣ်ဖးဒိၣ်တဒု ထံကစၢ်ကီၢ်ကစၢ်တဒုနာ်က့န့ၣ် ဘၣ်ဒီးလၢအဖိတဒုနီၤ, တမ့ၢ်ဒီးလၢအဖးဂီၤတဒုဘၣ်, တမ့ၢ်လၢအလဲၤဆ့ၣ်နီၤလၢယဖုသွါခိၣ်ဒီးအကညီၤတဒုန့ၣ်ဘၣ်. အဝဲကွၢ်နီၣ်ဃာ်ဝဲဘၣ်မး တၢ်တဲဝဲလၢဖုခါနၢသံန့ၣ် ကွၢ်နီၣ်ဝဲဒၣ်ဘီၣ်သိၣ်တဒုန့ၣ်ဘၣ်မး ဘီၣ်သိၣ်လၢညါတဒုန့ၣ် အနၢ်ဘီတခီမး, တၢ်တဒုန့ၣ် အနၢ်တဘီနီတစဲးဒံးဘၣ်နီၤ, အဝဲဒ်သိးတမ့ၢ်အဖးတံၢ်ဒံးဘၣ်မး ခီပညီန့ၣ်. ဒီးဖဲန့ၣ်ဆၢကတီၢ်န့ၣ်န့ၣ် အဝဲကွဲထီၣ်က့ၤလိာ်သးဒီးက့ၤဝဲဒၣ် တဆီတဆီဒီးက့ၤဝဲဒၣ်တုၤဝဲဒၣ်လၢအသဝီနီၤ, က့ၤတုၤဝဲအသဝီလီၤဒီး အိၣ်ဘှံးအိၣ်သါဝဲဒၣ်လီၤနီၤ, တၢ်တဲဝဲဒၣ်ဖဲန့ၣ်န့ၣ်.